ဂီၤလၢဂီၤနီၤ, ယကတဲပၠးသုတၢ်တမံၤ တဂီၤညါယထံၣ်တၢ်လီၤဆီတခါ, တဂီၤညါယဆိကမိၣ်သးဟးတစဲးဖိဒီး, သနာ်က့ယထံၣ်တၢ်လီၤဆီတခါ မိၢ်ပၢ်သရၣ်သမါနီၤ, ကွၢ်ဒီးဆိကမိၣ်ကွၢ်, တဂီၤညါယသးဟးထီၣ်န့ၣ် ယသးကပာ်ထီၣ်မးနီၤ, ယသးကပာ်ထီၣ်မးတဘ့ၣ်ဒီး, သနာ်က့မးခါအံၤပှၤတဲအဂ့ၢ်ဖးအံၤလံ သနာ်က့အီၤဒ်ပာ်သးဘၣ်, တဂီၤညါယသးဟးထီၣ်ဒီး ယထံၣ်ထီၣ်မးတဘ့ၣ်ဒီး, မးခါ မးခါသီကဲဘၢနီၤ, သနာ်က့အီၤယထုးထီၣ်ဘၣ်ခံဘ့ၣ်ဘျီဃီ, ဘၣ်ခံဘ့ၣ်ဒီး တၢ်တဘ့ၣ်အီၤဒီး, နကွၢ်တၢ်လီၤဆီမၤသးတခါလံဧါ, အအိၣ်ဒီးတခွဲတဘ့ၣ်, တခွဲတဘ့ၣ် တခွဲသီကဲဘၢနီၤ ကနၣ်အ့ၣ်ကၠူလၢ်ဒီး, အိၣ်ဒီးတခွဲတဘ့ၣ်, အဃိန့ၣ် ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ် သုမ့ၢ်ပာ်ထီၣ် သုမ့ၢ်ဟံးထီၣ်မးန့ၣ် ပလီၢ်သုသးကွၢ်မနီၤ, တၢ်တခါယဘိကပာ်ထီၣ်လၢ ယနၢ်တဟံးအီၤ သနာ်က့ ယဖီၣ်ကွၢ် ယဖီၣ်ကွၢ်ဖဲအံၤဒီး, အဝဲအိၣ်လၢတခွဲတဘ့ၣ် တၢ်တခါအံၤဒီး ပှၤကူၣ်အၢဧါ မ့မ့ၢ်ပှၤတ့ဝဲဘၣ်ဃုာ်ဧါ တယၤတဘၣ်ဘၣ်, သနာ်က့ဒီး အအိၣ်ဒီပိၢ်အကျါန့ၣ် တကွၢ်ကိးဘ့ၣ်ဒံးဘၣ်, သနာ်က့ထံၣ်ဆိတဘ့ၣ်, သနာ်က့ဒီး တၢ်တခါအံၤဒီး ယနၢ်ဟူပှၤတဲဝဲလၢညါလံ ဘၣ်ဒီးကသံၣ်ကသီ, သနာ်က့ဒီး ပတဆိကမိၣ်ဘၣ်, သနာ်က့ယဲတဂီၤညါဟီဒီး ယထံၣ်န့ၢ်ဝဲလၢယကစၢ်နီၤ, ကဲယဖီၣ်ထီၣ်ဘျီပာ်ဒီးတခွဲတဘ့ၣ်လီၤဒီး တခွဲတဘ့ၣ်ဟီဒီး အကနၣ်န့ၣ် လၢနပာ်ထီၣ်ယကနၣ်န့ၣ် အကဲပှၤမၤလၢ နမ့ၢ်ပာ်န့ၣ် အကဲဒၣ်ခါန့ၣ် နဘၣ်ပာ်နၤတခံ, လၢပာ်န့ၣ်အိၣ်ခါကၠီလၢ်, ဘၣ်သ့ၣ်နပာ်န့ၣ် ဘၣ်သ့ၣ်အကနၣ်န့ၣ် အကဘၣ်ဝဲခါဒီးလၢ်ဖဲနီၤ, ဘၣ်သ့ၣ်သ့ၣ်န့ၣ် သနာ်က့ဒီး မ့ၢ်ကွၢ်ထံအီၤဒီး အချံမး မ့ၢ်တကွၢ်ထံအီၤဘၣ်သးလၢ မ့ၢ်ပာ်ထီၣ်ဘၣ်ဒီး နပာ်ထီၣ်ဘၣ်ဒီး ဘၣ်သ့ၣ်တခွဲဘ့ၣ်အံၤ အကနၣ်အကဲမၤန့ၣ် အပာ်ကဲပာ်ဒံးဧါ, တၢ်တပာ်အီၤန့ၣ် အိၣ်ဒီးခါဒီးလၢ်, အကနၣ်န့ၣ် ဆူးဒီးခါဒီးလၢ်လီၤ. အပာ်ဒီးကသ့ၣ်ဧါ တပာ်ဒီးကသ့ၣ်ဧါ ပတသ့ၣ်ညါဘၣ်. အဃိန့ၣ် အကဲဝဲတၢ်လီၤဘၣ်ယိၣ်တခါ, အဃိန့ၣ် လၢခံအီၤဒီး ပမ့ၢ်ဟံးထီၣ်မၤမ့ၢ်ဂ့ၤ မ့ၢ်ပာ်ထီၣ်မၤမ့ၢ်ဂ့ၤ, ပမ့ၢ်ထုးအီၤလၢသီကဲဘှဲန့ၣ် ပကကွၢ်မနီၢ်နီၤ, ပမ့ၢ်တကွၢ်ထံဘၣ် တဘျီတခီၣ်န့ၣ် ပတနီၣ်ပာ်သးပတထံၣ်ဘၣ်. အဃိန့ၣ်အီၤဒီး အတၢ်အီၤဒီးဖျါစဲ အစဲနာ်က့အီၤဒီး ပမ့ၢ်တပာ်သးဘၣ်န့ၣ် ပတထံၣ်ချုးဘၣ်နီၤ အဃိန့ၣ် ကဘၣ်ပှၤလီၤ. လၢမုၢ်ဂီၤဆၢကတီၢ်နံၤ ယထံၣ်တၢ်လီၤဆီဝဲအံၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါ လၢခံဒီး မ့ၢ်ပာ်ထီၣ်မၤမ့ၢ်ဂ့ၤ မ့ၢ်ဃုမၤမ့ၢ်ဂ့ၤ ပလီၢ်သးနီၤ, မ့ၢ်တၢ်လီၤဘၣ်ယိၣ်လၢပဂီၢ်နီၤ, ပကဲပှၤကညီဖိအံၤ ပှၤတၢ်ကူၣ်အၢကူၣ်သီဘၣ်ကလုာ်လုာ်နီၤ. အဃိန့ၣ် တဂီၤညါအံၤ ဒုးသ့ၣ်ညါဘၣ်သုပှဲၤအံၤ တၢ်ဘျုးနီၤ. မၤတဘ့ၣ်န့ၣ် အလီၤဆီလၢပဂီၢ်ဖးဒိၣ်ညါ, နာ်က့အီၤဒီး ပကကွၢ်လီၤခံခါတခါ, မ့ၢ်ကီးန့ၣ် ယကွၢ်တလီၤတံၢ်ဘၣ်ခဲ ယက့ၤကွၢ်လီၤတံၢ်ကဒါဒီး, တၢ်လၢမၤအံၤတၢ်ဘ့ၣ်မၤဘ့ၣ်အီၤဒီးအဂ့ၤလီၤ, တၢ်တအိၣ်နီတမံၤဘၣ်. မၤန့ၣ် ဖဲပနၢ်ဒ့ခံန့ၣ် ပကပာ်ထီၣ်န့ၣ် တၢ်ခါအံၤအိၣ်ဒီးကီၢ်တဘိ, ကီၢ်တဘိနမ့ၢ်ကၢ်ချံးန့ၣ် အဝဲကၢ်ချံးသးယဲလီၤ. နမ့ၢ်ကၢ်ချံးန့ၣ် အဝဲကၢ်ချံးသးနီၤ, အပဝဲနၢ်ဒ့ခံဘ့ၣ်အံၤနီၤ. ကီၢ်တဘိအံၤန့ၣ် နာ်က့နမ့ၢ်ထုးဘျၢန့ၣ် အဝဲဘျၢလီၤ. ကီၢ်တဘိအံၤန့ၣ် အကဲဝဲဒၣ်အမၤတံၢ်ပနၢ်ဒ့ခံမး ဒ်သိးပကတၢ်ထီၣ်တၢ်လီၤဒီး သနာ်က့အီၤဒီးမၤခံဘ့ၣ်တဘ့ၣ် အအိၣ်ဒီးကီၢ်တဘိအံၤလီၤ. သနာ်က့အီၤဒီးနကွၢ်စၢ်ကီၢ်တဘိအံၤအကျိၤဖျါဒံးဧါ. ကီၢ်တဘိအံၤန့ၣ် အအိၣ်ဒီးဝၤလီၤ. လၢပၢ်န့ၣ် အအိၣ်ဒီးကီၢ်, လၢပၢ်တအိၣ်ဒီးကီၢ်ဘၣ်. မၤဝဲအလိၣ်ကမၣ်ဧါ, မ့တမ့ၢ်ဘၣ်ဒီး အအဲၣ်ဒိးမၤဝဲကဲယၤဒီး ပတသ့ၣ်ညါဘၣ်မး. အအံၤပကၢ်, နကၢ်ချံးန့ၣ် မၤဘ့ၣ်နကၢ်ချံးန့ၣ် နပျၢ်န့ၣ်အဘျၢလီၤနီၤ. တၢ်ကီၢ်, ကီၢ်န့ၣ် အအိၣ်ဒီးဝၤလီၤမး. ကီၢ်န့ၣ် အကျိၤဖျါလီၤအံၤ, ကီၢ်န့ၣ် အအိၣ်တုၤဖဲတၢ်တလိၣ်အံၤလီၤ. လၢပၢ်ကီၢ်နီၤ, လၢပၢ်န့ၣ် ကီၢ်တအိၣ်လၢၤဘၣ်. အဃိနမၤဘ့ၣ်ဟီဒီး တၢ်လီၤဆီဘၣ်လၢယဂီၢ်ဖးဒိၣ်. အအိၣ်ဒီးဖဲလၢ်န့ၣ် အိၣ်ဒီးတခွဲတဘ့ၣ်, အဖီခိၣ်န့ၣ် ကီၢ်တအိၣ်ဒီဘိဘၣ်. အဃိန့ၣ်ဟီဒီး ပမ့ၢ်ပာ်န့ၣ်ဟီဒီး အကကဲထီၣ်ပှၤတၢ်ကီတၢ်ခဲယဲလဲၣ်ဟီဒီး ပမ့ၢ်တထံၣ်ထွဲမုာ်နီၢ် ပမ့ၢ်တဆိကမိၣ်ပာ်သးဘၣ်ဒီး ဘၣ်သ့ၣ်ကဲထီၣ်တၢ်ကီတၢ်ခဲလၢပဂီၢ်ဧါ, ပတကဲထီၣ်ဧါန့ၣ်ဟီဒီး ဘၣ်လီၤတံၢ်ဘၣ်. တၢ်လၢ ဆၢကတီၢ်ဝဲဟီဒီး မၤဘ့ၣ်ဟီဒီး ကဲဝဲလီၤဆီလၢယဂီၢ်ဖးဒိၣ်, ကီၢ်တခါ ဒီးတခွဲတခါ, မ့မ့ၢ်လၢမၤလၢ ပပာ်မုၢ်ဆ့ၣ်မုၢ်ဂီၤန့ၣ် ကီၢ်ဟီဒီး ပထံၣ်ဒီဘိဒံးဧါ, ကီၢ်ဖဲန့ၣ်ဖျါသူရူၢ်လၢဒီဘိလီၤ. အအံၤဟီဒီး ပကွၢ်တၢ်ဘ့ၣ်ဟီဒီး ကီၢ်န့ၣ်ဖျါသူဝဲတကုာ်, ပမ့ၢ်ပာ်န့ၣ် ဘၣ်သ့ၣ် ပဆိကမိၣ်သး ပတၢ်ပာ်လီၤ ပကဆီၣ်ဒံးနၤတခံ တဘၣ်ဂီၢ်မုာ်နီၢ် ဘၣ်သ့ၣ်ပကထုးထီၣ်ထုးလီၤဒီး ဘၣ်သ့ၣ်တၢ်တဘ့ၣ်ဟီဒီး ကဒုးကဲထီၣ်ပှၤတၢ်ကီတၢ်ခဲနီၤ. အဃိန့ၣ် လၢဂီၤလီၤဆီနၢ်လၢဝဲဟီဒီး တၢ်လီၤဆီလၢယဂီၢ်, အဃိန့ၣ်ဟီဒီးမၤန့ၣ် တၢ်လၢတၢ်ဒီသဒၢန့ၣ် ဒ်သိးကကဲန့ၢ်ပှၤတၢ်ဆူးတၢ်ဆါန့ၣ် ပကစၢ်ထုးထီၣ်တသ့ဘၣ်, ပကစၢ်မၤသးအဃိန့ၣ် ပဟးပာ်ဝဲတၢ်, ပှၤတၢ်န့ၣ် ပှၤကူၣ်အၢဝဲကလဲၣ် တကူၣ်အၢဝဲကလဲၣ်အီၤဒီး ပတသ့ၣ်ညါထွဲလီၤတံၢ်ဘၣ်အဃိန့ၣ်အီၤဒီး မ့ၢ်သ့န့ၣ် ပကစၢ်မၤထီၣ်န့ၣ်လၢ ပကစၢ်မၤ မ့ၢ်ပတၢ်လၢ်မ့ၢ်အိၣ်ဒီး ပကစၢ်မၤသ့မး, တမ့ၢ်တၢ်ကီတၢ်ခဲ ပကဆးန့ၣ် တၢ်ကံးညာ်ခံကထၢသၢကထၢလၢကဆှီန့ၣ်ဒီး မ့ၢ်တၢ်ဂ့ၤလီၤ. အဃိန့ၣ် ပဟးပာ် ပဟးသူပှၤမၤ, ပဟးသူပှၤမၤဒီး အဃိန့ၣ် မ့ၢ်တကဲတၢ်ကီတၢ်ခဲဒီး ပဘၣ်ဒိၣ်လၢပှၤလီၤ. အဃိန့ၣ်အီၤဒီး လၢခံန့ၣ် ဆိကမိၣ်ဒၣ်လၢ ဒီပုၢ်ဝဲၢ်ကိးဂၤဒဲး ပကလီၢ်သးလၢ တၢ်ဒီသဒၢလၢ mask တခါအံၤနီၤ.